ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ်နီၢ် အဝဲဘၣ်ဃးဒီးလၢသုးက့ယဲၢ်မုၢ်တြီၢ် လၢလါအီကူး တဝာ်တီၢ်ပူၤနီၢ် အဝဲတၢ်ဒုးတၢ်ယၤ ဒီးဒုၣ်ဒါတၢ်သံတၢ်ပှၢ် အတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. ဒီးအဂၤတခါစ့ၢ်ကီးဒီး BGF နီၢ် လၢမ့ၢ်ဝဲဒၣ် ပယီၤအပှၤဒိးလဲအကုၢ်ပှၤသ့ၣ်တဖၣ်န့ၣ်နီၢ် အတၢ်မၤဆူၣ်မၤစိးဝဲဒၣ်ကမျၢၢ်တၢ် မၤဟးဂူာ်ဟးဂီၤဝဲဒၣ်ကမျၢၢ်တၢ်ခွဲးတၢ်ယာ်သ့ၣ်တဖၣ်နီၢ် အဝဲဘၣ်မနုၤလဲၣ် တၢ်လၢ BGF သ့ၣ်တဖၣ်န့ၣ်အီၤဒုးဒီး အဝဲသ့ၣ်ပှၤတကတီၢ်ညါအံၤနီၢ် အဝဲသ့ၣ်ဆိကမိၣ်ဒိၣ်ဒံးပယီၤဒံးနီၢ် အဝဲသ့ၣ်တၢ်ဖံးတၢ်မၤန့ၣ် အၢဒိၣ်န့ၢ်ဒံးပယီၤဒံးအဃိန့ၣ် ပကတဲပၠးသုဘၣ်ဃးဒီးတၢ်လၢဟဲကဲထီၣ်သးသုးက့ယဲၢ်မုၢ်တြီၢ်ဟီၣ်ကဝီၤပူၤန့ၣ်လီၤနီၢ်. ဒီးအဝဲအံၤနီၢ် စးထီၣ်လၢနီၢ် လါအီကူးထီၣ် 1 သီတုၤလၢ 15 သီတီၢ်ပူၤန့ၣ်နီၢ် အဝဲသုးက့ယဲၢ်မုၢ်တြီၢ်ဟီၣ်ကဝီၤပူၤန့ၣ်နီၢ် တၢ်ဒုးန့ၣ်ဒီးကဲထီၣ်ဝဲဒၣ် 53 ဝီနီၢ် လၢတၢ်ဒုးကဲထီၣ်ဝဲဒၣ် 53 ဝီနီၢ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ် ဒီးပယီၤ BGF သ့ၣ်တဖၣ်အဘၢၣ်စၢၤန့ၣ်နီၢ် အဝဲတၢ်ဒုးကဲထီၣ်ဝဲ 53 ဝီ ဒီးပယီၤဒီး BGF န့ၣ်နီၢ် သံဝဲဒၣ် 43 ဂၤနီၢ် ဘၣ်ဒိဝဲဒၣ် 17 ဂၤနီၢ် မ့ၢ်တၢ် 43 ဂၤန့ၣ်ဒုး သုးမုၢ်ဒိၣ်သ့ၣ်တဖၣ်ဆှၢက့ၤဝဲဆူ အဝဲသ့ၣ်ဆူလရာ်ပူၤလံမ့ၢ်နီၢ် တဘၣ်ဆိကမိၣ်လၢအဝဲသ့ၣ်ကတုၤလၢ တၢ်မုာ်လီၢ်မုာ်ကျဲပၢၢ်ရံၣ် ဘၣ်မနုၤအိၣ်မူထီဘျုးထီဒါ မၤတရီတပါ ဆီၣ်တံၢ်မၤနၢၤကမျၢၢ်ထံဖိကီၢ်ဖိအဃိန့ၣ် အဝဲသ့ၣ်န့ၣ်ဒီး အတၢ်လီၢ်တၢ်ကျဲမ့ၢ်ဒၣ်လရာ်ပူၤန့ၣ်လီၤနီၢ်. ဒီးခီဖျိလၢနီၢ် တၢ်ဒုးတၢ်ယၤကဲထီၣ်ဝဲဒၣ်အဃိန့ၣ်နီၢ် လၢခံခီခံကယၤပာ်လၢာ်န့ၣ်ဒီး လၢသုးမုၢ်ဒိၣ်တကပၤစ့ၢ်ကီးနီၢ် လၢသုးက့ယဲၢ်သုးမုၢ်ဒိၣ်တကပၤစ့ၢ်ကီး တဂၤသးသမူဘၣ်ဟးထီၣ်ကွံာ်ဝဲနီၢ် ဘၣ်ဒိဘၣ်ထံးအီၤန့ၣ်တအိၣ်ဘၣ်နီၢ် ဝဲအိၣ်လီၤထဲလီၤထဲတဂၤဖိလၢသးသမူဘၣ်ဟးထီၣ်ကွံာ်ဝဲလီၤနီၢ်. 15 သီတီၢ်ပူၤ ဒီးပယီၤသုးမုၢ်ဒိၣ်လၢအပၢဆူၣ်ပၢစိးတၢ်ဒီး BGF သ့ၣ်တဖၣ်သံဝဲဒၣ် 43 ဂၤနီၢ် သုးမုၢ်ဒိၣ်စ့ၢ်ကီးဘၣ်ဟ့ၣ်လီၤကွံာ်သးသမူတဂၤ ဒီးအဝဲသ့ၣ်တဖၣ် ဘၣ်ဒိဝဲဒၣ် 17 ဂၤ မ့ၢ်သုးမုၢ်ဒိၣ်ပၤန့ၣ်နီၢ် တၢ်ဘၣ်ဒိဘၣ်ထံးတအိၣ်ဘၣ်နီၢ် ဘၣ်မနုၤဒီးတကတီၢ်ညါန့ၣ်ဒီးအဝဲ သုးက့ယဲၢ်ပူၤန့ၣ်ဒီး တၢ်ဒုးဟဲဆူၣ်ထီၣ် ခီဖျိလၢပယီၤသ့ၣ်တဖၣ်န့ၣ်ဒီး ဂုာ်ကျဲးစၢး ဆှၢထီၣ်ဝဲဒၣ်အတၢ်အီၣ်တၢ်အီမ့ၢ်ဂ့ၤ ပယီၤမ့ၢ်ဂ့ၤ BGF မ့ၢ်ဂ့ၤနီၢ် ဒ်ပတဲတ့ၢ်သုလၢအပူၤကွံာ်အသိးလီၤ. BGF သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်သးအါထီၣ်ရူၤရူၤနီၢ် အဝဲသ့ၣ်န့ၣ်ဒီး ဆှၢထီၣ်ဝဲဒၣ်သုးမုၢ်သံၣ်ဘိ လၢကကးန့ၢ်ဝဲဒၣ်နီၢ် ဘၣ်ဃးဒီးလၢသုးဆှၢတၢ်အီၣ်တၢ်အီအကျိၤအကျဲသ့ၣ်တဖၣ် အဃိန့ၣ်နီၢ် အဝဲတၢ်ဒုးန့ၣ်ဒီး ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်နီၢ် 15 သီတီၢ်ပူၤလီၤနီၢ် တၢ်ဒုးန့ၣ် ကဲထီၣ်ဝဲဒၣ်အဘျီ 53 ဝီညါနီၢ် အဃိန့ၣ်ဒုးဒီး တမ့ၢ်တၢ်ဘီၣ်ဘၣ်နီၢ် အဝဲပမ့ၢ်ကွၢ်ကဒါလၢ KNU တၢ်ပာ်ဖျါ ဒီတလါတီၢ်ပူၤန့ၣ်ဒီး သုးက့ယဲၢ်န့ၣ်ဒီး တၢ်ဒုးကဲထီၣ်အါထီၣ်ကတၢၢ်လီၤနီၢ် အဃိန့ၣ် ဘၣ်မနုၤခီဖျိလၢပယီၤသ့ၣ်တဖၣ်န့ၣ် ဟူးဂဲၤလဲၤလိာ် ဒီးဘၣ်မနုၤဃိလဲၣ် သုးက့ယဲၢ်ပူၤစ့ၢ်ကီးန့ၣ်ဒီး ပယီၤတၢ်ပၢတၢ်ပြးတအိၣ်လၢၤဘၣ်တကတီၢ်အံၤ လၢသဝီပူၤစ့ၢ်ကီး ပယီၤသဝီသးပှၢ်တအိၣ်လၢၤဘၣ် အိၣ်လီၤထဲလီၤပှၤကညီသဝီသးပှၢ်လဲၤလဲၤလီၤ. မ့ၢ်ဘၣ်ဃးပယီၤတၢ်ပၢတၢ်ပြးန့ၣ်ဒီး သုးက့ယဲၢ်ပူၤန့ၣ် အဝဲသ့ၣ် မၤဘျ့ဝဲလၢကၠီလီၤ. အဝဲအံၤမ့ၢ်တၢ်တခါလၢအဂ့ၤလၢကတၢၢ်နီၢ် တၢ်လၢပှၤကညီတၢ်ပၢန့ၣ် ပှၤကညီကဘၣ်ပၢလိာ်သးလီၤ. ပှၤကညီဟီၣ်ကဝီၤန့ၣ် ပှၤကညီကဘၣ်ဟံးမူဒါလီၤနီၢ် တဘၣ်မ့ၢ်လၢပယီၤကလုာ်ဒိၣ်စိ ဟဲပၢဆူၣ်ပၢစိး တၢ်ဟဲဒိၣ်စိဒိၣ်ကမီၤဝဲန့ၣ်တမ့ၢ်ဘၣ်နီၢ် အဝဲအံၤဆၢမုၢ်လၢ်လၢသုးက့ဂၤသ့ၣ်တဖၣ် သုးက့ယဲၢ်န့ၣ် ကကဲထီၣ်န့ၢ်ဝဲအဝဲသ့ၣ်တၢ်ကွၢ်လိအဂ့ၤကတၢၢ် လၢ သုးက့ယဲၢ်ဒီတဘ့ၣ်န့ၣ်ဒီး ပယီၤတၢ်ပၢန့ၣ်တအိၣ်လၢၤဘၣ်နီၢ် ပမ့ၢ်ကွၢ်ကဒါလၢသုးက့ဂၤဒီး ပယီၤတၢ်ပၢဒုးအိၣ်ဒံး မ့မ့ၢ်လၢသုးက့ယဲၢ်ပူၤဒုး အဝဲသ့ၣ်ဒုးဟံးမူဒါတဲာ်တဲာ်ဖျုဖျုလီၤနီၢ် သုးမုၢ်ဒိၣ်သ့ၣ်တဖၣ်န့ၣ် ကျဲးစၢးဟူးဂဲၤလဲၤလိာ်လီၤ. ဒ်သိးအဝဲသ့ၣ်ကဒိးန့ၢ်ဘၣ်က့ၤနီၢ်ကစၢ်ဒၣ်ဝဲတၢ်ပၢလိာ်သးနီၢ် ပဟီၣ်ကဝီၤပူၤန့ၣ် ပကစၢ်ဘၣ်ပၢလိာ်သးလီၤနီၢ် နမၢပယီၤဟဲပၢနၤန့ၣ် အဝဲသ့ၣ်န့ၣ်ပၢဆူၣ်ပၢစိးတၢ်လီၤနီၢ် ဒီးတကးဘၣ်မဲာ်ညါနီၢ် ဒီး BGF စ့ၢ်ကီး ဖဲလၢလါအီကူး 15 သီနံၤန့ၣ်နီၢ် အဝဲသ့ၣ် ဘၣ်ဒီးမ့ၣ်ပိၢ် ဒီးသံဝဲဒၣ်တဂၤ ဘၣ်ဒိဝဲဒၣ်တဂၤအဃိန့ၣ်နီၢ် BGF နီၢ် 113 အခိၣ်လၢမ့ၢ်အမီၤလါစဲးနီၢ် အဝဲဟူးဂဲၤ မၤဆူၣ်ထီၣ်ဝဲဒၣ်နီၢ် တၢ်ဖီၣ်ဃံးဝဲဒၣ် ထီဒါဝဲဒၣ်ကမျၢၢ်တၢ်ခွဲးတၢ်ယာ်အါထီၣ် ဒီးဖဲလၢလ့ဖိထၣ်ကရူၢ်မ့ၢ်ဂ့ၤ နီၢ် ကတဲတ့ၢ်ကရူၢ်မ့ၢ်ဂ့ၤ ထံသဘျုၣ်ထၣ်ကရူၢ်မ့ၢ်ဂ့ၤနီၢ် အဝဲကရူၢ်ကရၢ ကရူၢ်သ့ၣ်တဖၣ်န့ၣ်နီၤ သဝီဖိသ့ၣ်တဖၣ်န့ၣ် မ့ၢ်ဟးထီၣ်ဟးလီၤန့ၣ်နီၤ ကဘၣ်စိာ်ဝဲဒၣ်ဒီးမးပိာ်တ့ၢ် ဒီပုၢ်ဝဲၢ် ပပှၤကညီဟီၣ်ကဝီၤပူၤလီၤနီၤ. ပယီၤန့ၣ်ဟိဝဲတန့ၢ်လၢၤဘၣ် ဘၣ်ဆၣ်ဒီးပှၤလၢထီဒါတၢ်အၢဒိၣ်န့ၢ်ဒီးပယီၤန့ၣ် မ့ၢ်ဒၣ် BGF လီၤ. အဝဲ ပှၤသဝီဖိလၢဟးထီၣ်ဟးလီၤ မ့ၢ်တထံၣ်ဝဲဒၣ်ဘၣ်ဃးဒီးလၢသုးက့ မ့ၢ်တထံၣ်ဝဲဒၣ်ဘၣ်ဃးလၢသဝီသးပှၢ်လုၢ်အုၣ်သးမ့ၢ်ဂ့ၤ, ဒီးမးပိာ်တ့ၢ်ဘၣ်န့ၣ်နီၤ တၢ်ကအီၣ်လီၤအါန့ၢ်ဒံးတကလီၢ်နီၤ တုၤလၢခံကလီၢ် လၢက့ပယီၤနီၤ သဝီဖိသ့ၣ်တဖၣ်န့ၣ်ဒီး တဖံးအီၣ်မၤအီၣ်ဘၣ်လၢတၢ်သဘျ့ဘၣ် ကလဲၤဒိးန့ၢ်လၢက့ပလဲၣ်နီၤ. ဒီးအဝဲသ့ၣ်န့ၣ် ဒီးတကးဘၣ်မဲာ်ညါဒီးတၢ်ဝဲန့ၣ် ဟီဒုးခီဖျိလၢပယီၤ အတၢ်ပၢတၢ်ပြးတအိၣ်လၢၤဘၣ်, ပယီၤသဝီသးပှၢ်တအိၣ်စ့ၢ်ကီးလၢၤဘၣ်, အိၣ်ဒၣ်ပှၤကညီဖိကဒဲဒဲလီၤနီၤ. အဝဲတကတီၢ်ညါန့ၣ်ဒီး ပှၤလၢသုးက့ယဲၢ်ပူၤန့ၣ် ပှၤလၢထီဒါက့ၤဝဲဒၣ်ကမျၢၢ်ထံဖိကီၢ်ဖိဒိၣ်ကတၢၢ်န့ၣ် မ့ၢ်ဒၣ် BGF လီၤ. ပယီၤန့ၣ်ဟိဝဲတန့ၢ်လၢၤဘၣ်. မ့ၢ် BGF နီၤ နးကတၢၢ်နီၤ လၢမ့ၢ်ဝဲဒၣ်ပှၤလၢ အိၣ်ဝဲဟူးဂဲၤဒိၣ်လိာ်ကတၢၢ် ထံးလီၤခံဖဲန့ၣ် မ့ၢ်မီၤလါစဲးနီၤ BGF 1113 နီၤ သုးရ့ၣ်ခိၣ် အဝဲန့ၣ်ဒီးတကတီၢ်ညါန့ၣ်ဒီး အၢဒိၣ်န့ၢ်ဒံးပယီၤကၢတလၢာ်လီၤနီၤ. ဒီးဖဲ 16 သီနံၤန့ၣ်နီၤ အဝဲသ့ၣ်ထုးထီၣ်ပာ်ဖျါစ့ၢ်ကီးဝဲဒၣ်လၢနီၤ အဝဲ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ကဘၣ်လဲၤဒိးန့ၢ်ဝဲဒၣ်မးပိာ်တ့ၢ်နီၤ အဝဲတဂၤန့ၣ် ကဃ့အီၣ်လီၤဝဲသၢကလီၢ်ကးနီၤ အဝဲအံၤ တၢ်တမ့ၢ်နအိၣ်ဒီးခူဒီးဝ့ၢ်ဒီး နကလိၣ်ဒီးမးပိာ်တ့ၢ်ကဲထီၣ်သဝီလီၤဒီးနီၤ အဝဲအံၤသုကနၣ်ဒီးသုကပဲာ်ထံနီၤဖးနီၤ ဘၣ်ဃးဒီးလၢမီၤလါစဲးအတၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးအဝဲပာ်ဖှိၣ်ထီၣ်သးဒီး BGF 1114 မီၤဆံၣ်နီၤ အဝဲသ့ၣ်ခံဖုန့ၣ် ဟူးဂဲၤအၢလိာ်ကတၢၢ်လီၤလၢသုးက့ယဲၢ်ပူၤန့ၣ် မ့မ့ၢ်လၢသုးက့ မ့မ့ၢ်လၢသုး BGF သုးရ့ၣ် 1114 န့ၣ် အဝဲအါတက့ၢ်ဟူးဂဲၤလၢ သုးက့တၢဒီးသုးက့ယဲၢ်အဆၢနီၤ မ့မ့ၢ်လၢ အဝဲ 1113 န့ၣ် အဝဲဟူးဂဲၤလၢသုးက့ယဲၢ်ဟီၣ်ကဝီၤလိၤလိၤလီၤ ဘၣ်ဃးဒီးလၢမီၤလါစဲး မ့ၢ်ဘိၣ်မီၤဆံၣ်အီၤန့ၣ် အဝဲဟူးဂဲၤလၢသုးက့တၢယ့ ဟူးဂဲၤလၢ သုးက့ယဲၢ်ဖဲကီၢ်ဆၢဖဲန့ၣ်တခွ့ခွီနီၤ ဘၣ်ဆၣ်ဒီးပှၤခံဖုန့ၣ် အဝဲသ့ၣ်တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်မ့ၢ်တၢ်အၢအၢသီသီလၢကမျၢၢ်ထံဖိကီၢ်ဖိသ့ၣ်တဖၣ်အဖီခိၣ်လီၤ. လီၤသးဘၣ်ဒိဒိၣ်မး နာ်က့အီၤဒုဒီး ခါဆူမဲာ်ညါအဝဲသ့ၣ်ကသံအါထီၣ်ရူၢ်လီၤ. ဘၣ်မနုၤလဲၣ် အဝဲသ့ၣ်တကတီၢ်ညါဆှၢအါထီၣ်စ့ၢ်ကီးသုးမုၢ်သံၣ်ဘိ လၢအဝဲသ့ၣ်ကဟူးဂဲၤဒိၣ်ဒိၣ်မုၢ်မုၢ် အဝဲသ့ၣ်န့ၣ်ဒီး ကအဲၣ်ဒိးဒိၣ်စိဒိၣ်ကမီၤလၢသုးက့ယဲၢ်ဟီၣ်ကဝီၤပူၤ ကအဲၣ်ဒိး ထီၣ်မၤစၢၤဝဲဒၣ်ပယီၤ အဝဲအံၤတၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢမုၢ်တြီၤ news နီၤ အဝဲတမ့ၢ်တၢ်တဲမုာ်နၢ်ဘၣ် မ့ၢ်ဒၣ်တၢ်နီၢ်ကီၢ်လၢ တၢ်ပာ်ဖျါထီၣ်ဝဲဒၣ်နီၤ ခဲအံၤ ယကဒုးကနၣ်သု ဘၣ်ဃးဒီးလၢ အဝဲမုၢ်တြီၤ news အတၢ်ကစီၣ်အတၢ်ပာ်ဖျါသ့ၣ်တဖၣ်န့ၣ်လီၤ. ခဲသုနုာ်လီၤကနၣ်နီၤ စးထီၣ်လါအကတီၢ် 1 သီတုၤ 11 သီ 2022 နံၣ်အနံၤ မုၢ်တြီၢ်ကရံၣ်သုးက့နီၣ်ဂံၢ် 5 ထုးထီၣ်ဘိးဘၣ် ပာ်ဖျါဝဲဒၣ်လၢ လါတဝာ်တၢ်ဒုးကစီၣ် ဒီးပယီၤသုးမီၤစိရိၤမၤထီဒါဝဲဒၣ်ပှၤဂ့ၢ်ဝီခွဲးယာ် ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်န့ၣ်လီၤ. မုၢ်တြီၢ်ကရံၣ်သုးက့နီၣ်ဂံၢ် 5 အပူၤ တၢ်ဒုးကဲထီၣ်လၢကညီဒီကလုာ်ဒူၣ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးကီၣ်ကးအပှၤ ဒီးပယီၤသုးခိးကီၢ်ဆၢ BGF တဖၣ် ဘၣ်ဆၢခဲလၢာ်ဝဲဒၣ် 53 ဘျီန့ၣ်လီၤ. တၢ်ဒုးကဲထီၣ်ဒ်အံၤအဖီခိၣ် ပယီၤသုးကီၣ်ကးတကပၤသံဝဲဒၣ် 43 ဂၤ ဒီးဘၣ်ဒိဝဲဒၣ် 17 ဂၤလီၤ. တၢ်ဒုးကဲထီၣ်အသးတဘျုးဃီ ဒ်အံၤအဃိ ကညီဒီကလုာ်ဒူၣ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူလၢထံကီၢ်ဒီးပှၤကလုာ်အဂီၢ်တဂၤန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢကညီဒီကလုာ်ဒူၣ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးကီၣ်ကးအပှၤ ဒီးပယီၤသုးခိးကီၢ်ဆၢ BGF တကပၤ အဘၢၣ်စၢၤအဃိ သဝီဖိ ဘၣ်ဒိဝဲဒၣ်ခံဂၤအဂ့ၢ်န့ၣ် ကီၢ်ရ့ၣ်သုးက့ လါတဝာ်တၢ်ဒုးကစီၣ်အပူၤ ပာ်ဂၢၢ်ပာ်ကျၢၤ ဒီးဘိးဘၣ်သ့ၣ်ညါပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ဖဲလါအီကူးထီၣ် 11 သီ 2022 နံၣ်အနံၤ မ့ၣ်ပိၢ်ပိၢ်ဖးထီၣ်ဝဲဒၣ်လၢ ကါကျဲမုၢ်တဖျၢၣ် တၢ်လီၢ်ဖဲကတၢၢ်တံၢ် ဆၢလး ဘီကၠိထးတိၤ ဘၣ်ဝဲဒၣ် BGF သုးခံဂၤ ဒီးသံဝဲဒၣ်တဂၤ, အသံတဂၤမံၤမ့ၢ်ဝဲဒၣ်လၢ မီၢ်လးသး အသဝီမ့ၢ်ဝဲဒၣ် ပှၤဒ့ၣ်မုၣ်, ဘၣ်ဒိတဂၤဟီန့ၣ် မ့ၢ်ဝဲဒၣ်လၢ စီၤဖိက့ အသဝီန့ၣ် ထံသဲလ့ တၢ်ဆၢကတီၢ်ဂီၤခီနၣ်ရံၣ် 10 မံးနံး 20. ခီဖျိလၢတၢ်ကဲထီၣ်သးဒ်အံၤအဖီခိၣ် BGF 1013 မၤဃံးမၤဃီး ကမျၢၢ်ဒူသဝီ အါထီၣ်က့ၤလီၤ, ဒီးဖဲလါအီကူးထီၣ် 16 သီ 2022 နံၣ်အနံၤ စံးဝဲဒၣ်လၢသဝီတဖျၢၣ်ဘၣ်တဖျၢၣ် သဝီဖိတဂၤလၢ်လၢ် ကဘၣ်ဟးစိာ်ဃုာ်ဝဲဒီး အခိၣ်ဂီၤ ပစံးလၢမၤပိာ်တ့ၢ် ဒီးသဝီသးပှၢ်အလံာ်ပိာ်ထွဲ အလံာ်ပိာ်ကျဲ သဝီတဂၤလၢ် သဝီဖိတဂၤလၢ်လၢ်လၢဟးထီၣ်က့ၤလီၤ လံာ်အကီၢ်မ့ၢ်တအိၣ်ဘၣ် မ့ၢ်တပာ်ဃုာ်ဒီး မ့ၢ်တပာ်ဃုာ်ဝဲဒၣ်ဒီး ကဟံးန့ၢ်ဝဲအရ့ နီၢ်ကီၢ်လိာ်ဝဲလၢစ့ အါန့ၢ်တကလီၢ်ခံကလီၢ် ကန့ၣ်စံးဝဲဒၣ်န့ၣ်လီၤ. တၢ်လီၢ်န့ၣ် လ့ဖိထၣ်ကရူၢ်, ကတၢၢ်တံၢ်ကရူၢ်, ထံသဘျုးထၣ်ကရူၢ်, ဒီးဒ်န့ၣ်အသိး BGF ခိၣ်နၢ်လၢအမၤဃံးမၤဃီၤဒူဖိသဝီဖိသ့ၣ်တဖၣ်န့ၣ် စံးဝဲဒၣ် ပှၤလၢအခိၣ်ဂီၤတအိၣ်ဘၣ်သ့ၣ်တဖၣ်န့ၣ် ကဘၣ်လဲၤဒိတၢ်ဂီၤ, ဒီးလၢတၢ်ဂီၤတဘ့ၣ်အဖီခိၣ်န့ၣ် အဝဲဃ့အီၣ်ဝဲဒၣ် သၢကလီၢ်ကၠးလၢစ့ပယီၤန့ၣ်လီၤ. လၢတၢ်ဂ့ၢ်ဒ်အံၤအဃိ ပသုးက့ယဲၢ်ပှၤကတိၤတၢ်ပၢ သုးခိၣ်ကျၢၢ်ဒိၣ်စံးဝဲဒၣ်ဒ်အံၤ, တၢ်တခါအံၤ ယအဲၣ်ဒိးတဲအါထီၣ်တစဲးဖိဒ်အံၤ, လၢအမၢဝဲဒၣ် သဝီဖိကဘၣ်ကၠီၣ်ဝဲဒၣ် သဝီသးပှၢ် အလံာ်အုၣ်စးန့ၣ်န့ၣ် တၢ်လီၢ်ကဝီၤဝဲန့ၣ်ခဲအံၤန့ၣ် ဘၣ်ဃးလၢ ပယီၤသဝီသးပှၢ်န့ၣ် တအိၣ်နီတဂၤလၢၤဒီး အိၣ်လၢ KNU သးပှၢ်န့ၣ် အဝဲတတူၢ်လိာ်ဂၤဒဝဲဘၣ်အဃိန့ၣ်န့ၣ် တဲတၢ်ကီတၢ်ခဲဖးဒိၣ်တခါမး. ဒီးခဲအံၤသုကနၣ်ဝံၤလံနီၤ အဝဲဘၣ်ဃးဒီးလၢမုၢ်တြီၢ်ညိသ့ၣ်တဖၣ်န့ၣ် နမ့ၢ်ကနၣ်ဒီးနကသ့ၣ်ညါလီၤ. အဝဲ BGF သ့ၣ်တဖၣ်န့ၣ်ဒီး ဟူးဂဲၤ မၤဆူၣ်မၤစိးဝဲဒၣ်ကမျၢၢ်ထံဖိကီၢ်ဖိ, မၤဟးဂီၤဝဲဒၣ်ကမျၢၢ်တၢ်ခွဲးတၢ်ယာ်, ဒီးအဝဲသ့ၣ်တဖၣ်အီၤဒုးဒီး မုၢ်အိၣ်တနံၤ သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး ကမၤပျီမၤဆှဲဝဲလၢအဆိအချ့လီၤ. ကဆိကမိၣ်ဒိၣ်ဒၣ်ဝဲပယီၤပာ်စၢၤ, မုၢ်အိၣ်တနံၤ အဝဲန့ၣ် တၢ်လၢအဆိကမိၣ်ဒိၣ်ဝဲသ့ၣ်တဖၣ်န့ၣ်ဒီး ကဒုးတုၤဝဲသ့ၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲ, အဝဲတဘၣ်လိၣ်ဆိကမိၣ်ဒိၣ်ပယီၤရ့ၣ်, ပယီၤန့ၣ် တကတီၢ်ညါန့ၣ်ဒီး အနးနးဖှီၣ်ဖှီၣ်ကီကီခဲခဲလီၤ. တုၤဒၣ်လဲာ်လၢအသုးမုၢ်ဒိၣ် အသုးဖိ အဖိမါသ့ၣ်တဖၣ်န့ၣ် ဒိးဟုသးတတဲာ်ဖိ, တတဲာ်ဖိန့ၣ် ကီၢ်ထဲဒၢပံတံနံၤလီၤ ကဘၣ်လီၤ နိၣ်စံးဒၢန့ၣ် ယဲၢ်ဘူးဃုဘူးဖဲန့ၣ်လီၤနီၤ. အဃိန့ၣ် အဝဲန့ၣ် တၢ်နးတၢ်ဖှီၣ်န့ၣ် တုၤတဘၢၣ်ဘၢၣ်လံန့ၣ်ဒီး BGF နီၤ သ့ၣ်တဖၣ်ဘၣ်မနုၤအဃိလၢအဝဲသ့ၣ်ဘၣ်ဆိကမိၣ်ဒိၣ်ဒံးပယီၤလဲၣ်နီၤ. အဃိန့ၣ်ဒုးဒီး ပနၢ်တပၢၢ်ဘၣ်, ပတဲတဘၣ်ဘၣ် တဲတသ့ဘၣ်နီၤ. ပှၤသ့ၣ်တဖၣ်န့ၣ်ဒုးဒီး ကမၤန့ၢ်ပယီၤတၢ်မၤတုၤလၢအသံလီၤ ပဆိကမိၣ်, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ကမၤဒၣ်ဝဲ, အမ့ၢ်သံလၢပယီၤအဂီၢ်ဒီးကသံဒၣ်ဝဲ, အဝဲတၢ်သံန့ၣ်ဒီး ကကဲထီၣ်ဝဲဒၣ် တၢ်စံၣ်စိၤတဲစိၤလၢအဖိမါသ့ၣ်တဖၣ် ကဒိးဘၣ်က့ၤတၢ်ခိၣ်ဖီမဲာ်ဆှး နပၢ်န့ၣ် အဝဲသံဝဲဒၣ်လၢမ့ၢ်အီၤလဲၤအဂီၢ်လီၤ, သံဝဲဒၣ်လၢမီၤဆံၣ်သူၤအဂီၢ်လီၤ. လၢထံကီၢ်ဒီးပှၤကလုာ်အဂီၢ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်တကးဘၣ်မဲာ်ညါ ဆီၣ်တံၢ်မၤနၢၤကမျၢၢ်ထံဖိကီၢ်ဖိ, အဝဲအဖိမါသ့ၣ်တဖၣ်န့ၣ် သပှၢ်ကတၢၢ်ကဒိးန့ၢ်ဘၣ်က့ၤဝဲဒၣ် တၢ်ခိၣ်ဖီမဲာ်ဆှးလၢ အပၢ်အဝၤသ့ၣ်တဖၣ်တၢ်ဖံးတၢ်မၤအဖီခိၣ်န့ၣ်လီၤ. ဒီးတၢ်လၢပတဲပၠးသုတနံၤညါမ့ၢ်ဒၣ်ပှဲၤလီၤနီၤ. အဝဲဘၣ်ဃးဒီးလၢသုးက့ယဲၢ် လါအီကူးတဝာ်တီၢ်ပူၤတၢ်ဒုးနီၤ, အဝဲဘၣ်ဃးဒီးလၢပယီၤသ့ၣ်တဖၣ်န့ၣ်ဒီး ပယီၤဒီး BGF န့ၣ် သံဝဲဒၣ် 43 ဂၤနီၤ. အဝဲတၢ်ဒုးန့ၣ် ကဲထီၣ် 53 ဝီနီၤ, ပယီၤဒီး BGF ဘၣ်ဒိဝဲဒၣ် 13 ဂၤ, 17 ဂၤ sorry နီၤ. ဒီးအဝဲသ့ၣ်တဖၣ်န့ၣ်ဒီး ဟူးဂဲၤဒိၣ်အဃိန့ၣ်နီၤ, အဝဲတၢ်ဒုးဆူၣ်ထီၣ်ဝဲဒၣ်လၢသုးက့ယဲၢ်ပူၤကိးမုၢ်နံၤဒဲးဃၣ်ဃၣ်န့ၣ်နီၤ, ပတဲသ့န့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်နီၤ, တဘၣ်သးပ့ၤနီၣ်သးစၢ်ရ့ၣ်နီၤ, ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဘၣ်မနုၤလဲၣ်နီၤ, အဝဲ သုးက့ယဲၢ်ပူၤ အဝဲန့ၣ်ဒီးတၢ်ဒုးန့ၣ် အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. ဒီပုၢ်ဝဲၢ်ခဲလၢာ်နီၤ ဆီၣ်ထွဲမၤစၢၤ ပသုးမုၢ်ဒိၣ်လၢအပၢဆှၢဆၢလၢတၢ်မ့ၢ်တၢ်တီ လၢအတိစၢၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ, ဒ်သိးဒီးပကဒိးန့ၢ်ဘၣ်တၢ်နီၢ်ကစၢ်တၢ်ပၢလီၤသး နီၢ်ကစၢ်တၢ်ခွဲးတၢ်ယာ်န့ၣ်နီၤ, မူဒါအိၣ်လၢပဝဲနၤဒီးယၤကိးဒံနီၢ်ဒဲးစုလီၤ. တမ့ၢ်လၢပအိၣ်လၢတၢ်လီၢ်ယံၤအဃိဒီးပမၤစၢၤတသ့တမ့ၢ်ဘၣ်, တမ့ၢ်လၢပအိၣ်လၢတၢ်ကိးပူၤအဃိဒီးပမၤစၢၤတသ့တမ့ၢ်ဘၣ်နီၤ, နၤလၢနလီၢ်ယၤလၢယလီၢ်, တဂၤလၢပလီၢ်ကျဲပသနၢၣ်ဒၣ်ဝဲန့ၣ်နီၤ, ပမၤတၢ်ပၢဆှၢသ့လီၤ. ပအိၣ်လၢအယံၤနာ်က့ဒီး ပမၤတၢ်ပၢဆှၢတၢ်ဆီၣ်ထွဲမၤစၢၤနီၤ, သုးမုၢ်ဒိၣ်သ့ၣ်တဖၣ်န့ၣ် တၢ်လိၣ်တၢ်လဲၤဒီး အဝဲသ့ၣ်အိၣ်ဒီဒူၣ်နီၤ, တၢ်ဆီၣ်ထွဲမၤစၢၤမ့ၢ်အိၣ်န့ၣ် အဝဲသ့ၣ်ဂံၢ်ဘါအိၣ်လီၤ. အဃိန့ၣ် အဝဲဒုးမူဒါအိၣ်လၢနၤဒီးယၤစုပူၤလၢပကမၤသကိး တဂၤလၢလီၢ်ကျဲသနၢၣ်လၢအဂ့ၤကတၢၢ်န့ၣ်လီၤ. အဝဲသ့ၣ်နီၢ်စ့ၢ်ကီးသုးမုၢ်ဒိၣ်သ့ၣ်တဖၣ်လၢတၢ်ထုကဖၣ်နီၤ, အဝဲသ့ၣ်န့ၣ်ဒီးလၢတၢ်အဲၣ်ဘၣ်ထံကီၢ်ပှၤကလုာ်အဂီၢ်န့ၣ် ကျဲးစၢးလၢအဂ့ၤကတၢၢ်လီၤ. အဃိန့ၣ်ဒုးဒီး ပကဘၣ်မၤစၢၤအီၤ တဂၤလၢပလီၢ်ကျဲပသနၢၣ်ဒၣ်ဝဲန့ၣ်လီၤ. ဒီးသုကနၣ်မ့ၢ်ဝံၤတဘၣ်သးပ့ၤနီၣ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးတဂ့ၤနီၤ. အဝဲဘၣ်ဃးဒီးလၢသုးက့ယဲၢ် လါအီကူးတဝာ်တီၢ်ပူၤအတၢ်ဒုးတၢ်ယၤတၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးဒုၣ်ဒါတၢ်မၤအၢမၤသီဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးအဝဲတၢ်ကစီၣ်ကမ့ၢ်ဒၣ်ပှဲၤလီၤ, ပကမၤတၢ်ပှဲၤလီၤနီၤ. အဃိန့ၣ် အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.